ဖုကၢၢ်တနံၤညါဟဲပၢၢ်ထီၣ်ကဒါဒီးအသီတဘျီဒီးနၤနီၤ, ဆိသး တဲတၢ်ကစီၣ်တနွံခံနွံဘၣ်တဘ့ၣ်လီၤ, တဲဒုးနၢ်ဟူဖိလံၤ, တၢ်ဂ့ၢ်ဂၤအိၣ်ထီၣ်ဂ့ၢ်ဂီၢ်အူဂ့ၢ်ဂီၢ်အူခဲလၢာ်ဒီး အဃိန့ၣ် ဘၣ်ဒုးသ့ၣ်ညါအါထီၣ်ကွ့ၢ်ကွ့ၢ်လီၤနီၤ, အဃိန့ၣ် တချုးလဲၤလၢတၢ်ဂ့ၢ်တၢ်ကျိၤတၢ်ကစီၣ်ဒံးဘၣ်န့ၣ် သးအိၣ်ဆၢဂ့ၤဆၢဝါဘၣ်ယပှၤကလုာ်, သးအိၣ်ဆၢဂ့ၤဆၢဝါဘၣ်ယပှၤကလုာ် ကိးဒံကိးနီၢ်ဂၤဒဲး သူခိၣ်တစံးဝါခိၣ်တစံးနီၤ, မ်တၢ်ထံၣ်တၢ်တီယွၤယကစၢ်ကအိၣ်ဒီးယပှၤကလုာ် ထူးထူးတီတီ ကိးဒံကိးနီၢ်ဂၤဒဲး, မုၢ်တနံၤကအိၣ်က့ၤဒၣ်ဝဲဒီးအထံသဘျ့ကီၢ်သဘျ့န့ၣ် မ့ၢ်ယတၢ်ဆၢဂ့ၤဒီးယတၢ်ဆၢမုၢ်လၢ် လၢယွၤယကစၢ်ကမၤတၢ်ဒိၣ်တပှၢ်ကတၢၢ်လၢပဝဲပှၤကညီဖိကလုာ်အဂီၢ်န့ၣ်လီၤ. တၢ်ဘျုးလီၤ. အဃိန့ၣ် ကလဲၤကနၣ်လိာ်ကွဲဒီးတၢ်သးဝံၣ်တယုၢ်နီၤ, ပတၢ်သးဝံၣ်တယုၢ်အံၤ မ့ၢ်ဘၣ်ကနၣ်လၢ အံၤအတၢ်သးဝံၣ် မ့ၢ်ဘၣ်ကနၣ်လၢယိယိဖိ ဘၣ်မၤလၢယိယိဖိ, ယလံၤဖိတဂၤ တၢ်သးဝံၣ်ကဒီးလဲၣ်နၤနီၤ, ပှၤယလံၤဖိတဂၤကလုၢ်မုာ်လီၤအဲၣ် ဆိကမိၣ်ဒုးခဲအံၤဒုး အဖိကအိၣ်မါကအိၣ်လံနီၤ, ဖိမါကအိၣ်ဖး အဖိဖးဒိၣ်လံဧါ, ကဲပကလဲၤလၢတၢ်သးဝံၣ်လီၤ. တၢ်စုစု ကီနအိၣ်ဖျဲၣ်လီၤ. ညီဖိတဂၤ မံမး ကလုၢ် အိၣ်ဒီးအထံအကီၢ်ဒီး မ့ၢ်အပှၤတဖၣ် ညီကလုာ်လီၤမၢ်တန့ၢ်ဘၣ်. Okay, okay. တနံၤညါအံၤ ဖုကစၢၢ်ဟဲလံနီၤ, ဖုကစၢၢ်ကမၤန့ၢ်သုတၢ်ကစီၣ်ပှဲၤခါလဲၣ်. ကွၢ်ဝဲတၢ်ကစီၣ်ဒုး ယစံးဂၤအါမး, အဝဲဒၣ်ယစံးဂၤစ့ၢ်ကီးဒီး လၢဃ့တကွံာ်ကညး KNU ပှၤ အဝဲဒၣ် ယကတဲပျး ယကဖးပျးသုခိၣ်တီတကုာ်တကုာ်လီၤ. အဝဲဒၣ် လံာ်တၢ်ဃ့ကညးန့ၣ် GOK တၢ်ဒီသဒၢဝဲၤကျိၤခိၣ် ထုးထီၣ်ဝဲလံာ် ဃ့ကညးဝဲဒၣ်လၢ တၢ်ကပတုာ်တၢ်ခးလိာ်သး ကညီဖိကဒဲကဒဲဘၢၣ်စၢၤ အဝဲန့ၣ် ဘၣ်ဃးလၢကီၢ်သူလ့ၤ အပဒိၣ် GOK ဒီးကီၢ်သူလ့ၤသုးမုၢ်ဒိၣ် တဘ့ၣ်ဝဲန့ၣ် လၢကီၢ်အီစထြ့လယါန့ၣ်တဘ့ၣ် ပဃ့ကညးဝဲဒၣ်လၢကဘၣ်ပတုာ်ဝဲတၢ်ခးလိာ်သး သၢဘ့ၣ်တဘ့ၣ်န့ၣ် အဝဲန့ၣ်လၢကီၢ် Canada နီၤ, ကီၢ် Canada ပှၤသဝၢမ့ၢ်နီၤ, ကီၢ် Canada community ဃ့ကွံာ်ကညးဝဲတဘ့ၣ်, လံာ်သၢဘ့ၣ်မ့ၢ်နီၤ, ဘၣ်ဆၣ်သနာ်က့န့ၣ် တၢ်ဃ့ဒ်န့ၣ်လီၤ. တၢ်တူၢ်လိာ်တအိၣ်ဘၣ်. ပသ့ၣ်ညါဘၣ်လီၤ တၢ်ခါန့ၣ်. အဃိန့ၣ် နီၣ်ဂံၢ်တၢန့ၣ် ယကလဲၤန့ၢ်ဆိသုလၢ အဝဲဒၣ် အခဲအံၤန့ၣ် ကလဲၤန့ၢ်ဆိသုလၢ မင်းအောင်လှိုင် အတၢ်အိၣ်ဖှိၣ်လၢ နေပြည်တော် နီၤ, နီၢ်တဂၤန့ၣ် ကဘၣ်ဟံးမါပှဲၤဂၤပှဲၤဂၤ, မါတဂၤန့ၣ် ကဘၣ်ဟံးဖိပှဲၤဂၤပှဲၤဂၤ, အဃိန့ၣ် ခီဖျိလၢအသုးမုၢ်သံၣ်ဘိသ့ၣ်တဖၣ်န့ၣ် လၢာ်ဝံၤလၢာ်ဝံၤလၢာ်ဝံၤန့ၣ် အခဲအံၤန့ၣ် အဝဲသ့ၣ်ထုးထီၣ်ဝဲဒၣ် ဥပဒေ လၢကီၢ်ပယီၤပူၤနီၤ, တတုၤလၢမုၢ်ဆံဆဲၣ်တဟၣ်ဒံးဘၣ်နီၤ, အနီၢ်ကီၢ်န့ၣ် မ့မ့ၢ်လၢယနီၢ်ဆံးခါန့ၣ် ယဖံယဖုတဲယၤလၢ ကီၢ်ဝဲပူၤန့ၣ် ကီၢ်သူလ့ၤပူၤအံၤန့ၣ် ကီၢ်သူလ့ၤကီၢ်လါပူၤအံၤန့ၣ် မုၢ်ကအိၣ်ဝဲတနံၤန့ၣ် ကတုၤလၢမုၢ်ဆံဆဲၣ်ဝၤတဂၤ စ့ပှဲၤကုဘုတပှဲၤကုဘၣ်, စ့ပှဲၤကုဘုတပှဲၤကု နီၢ်ဆံဆဲၣ်ဝၤတဂၤ, သ့ၣ်ပိၢ်န့ၣ်လူၤတဂ့ၤ ဝၣ်ပိၢ်န့ၣ်လူၤတဂ့ၤ, ကလံၤဟဲဒ့ၣ်ဆူၣ်ဖံးလီၢ်ခိၣ်ဆၢၣ်ဒ့ဃံး, အဃိန့ၣ် ကလံၤဟဲလၢန့ၣ်ပဒံ ကလံၤဟဲလၢပဒံဒုး အဝဲန့ၣ်တကျိးသံဘၣ် အခဲအံၤ ဖံးလီၢ်တအိၣ်နီတဂၤ ကလံၤဟဲထံၣ်ဂီၤဒံလီၤ, တရူးဒုးဟဲကွံာ်အကလံၤထံၣ်ဂီၤလၢ ဟဲနုာ်လီၤအိၣ်လၢသုဟီၣ်ကဝီၤမ့ၢ်န့ၢ်န့ၣ် တဂၤန့ၣ် အပၢ်ပံပၢ်န့ၣ် အဝဲ ပှၤကညီဖိကတဲဝဲ ဝံၤတၢ်ခဲလၢာ်, ဝံၤတၢ်ခဲလၢာ်န့ၣ် ခီပညီနုာ်လီၤအိၣ်လိၤလိၤလးလး ဘျံးဘျံးဆှီဆှီမ့ၢ်နီၤ, နုာ်လီၤအိၣ်ဘျံးဘျံးဆှီဆှီန့ၣ် ဟ့ၣ်ဝဲ တဂၤန့ၣ် dollar ခံကလးယဲၢ်မၢ, အဃိန့ၣ် တၢ်ခါန့ၣ် ယတဲလၢပူၤကွံာ်တဘျီလံ ဘၣ်ယၤ, အဃိန့ၣ် အခဲအံၤပပှၤကညီဖိန့ၣ် ဒ်လၢတၢ်သ့ၣ်တဖၣ်န့ၣ် တၢ်ဒ်တၢ်ဝဲန့ၣ် တမ့ၢ်ပှၤထးမဒါဒ်ဘၣ်, တမ့ၢ်လၢပှၤလၢ ပှၤကွၢ်ကျီၢ်ဖိကွၢ်မနၢ်ဖိဒီးဒ်တမ့ၢ်, ပှၤဒ်တၢ်န့ၣ် ပှၤလၢဒိးကိးလိာ်သး လၢယၤအံၤ ပှၤဝံၤတၢ်တရၢန့ၣ် အဝဲသ့ၣ်ဒ်လၢၤဘၣ်န့ၣ်, အဃိန့ၣ် ပပှၤကညီဖိဒုး လီၤထွံလီၤယွၤဖးနး, အဃိန့ၣ် ဖုအဲၣ်ဒိးတဲဟူဘၣ်သုဒ်န့ၣ်လီၤ. အဃိန့ၣ် ပကလဲၤလၢ တၢ်ဒုးသ့ၣ်ညါသုလၢ မ့ၢ်အီၤလဲၣ်အတၢ်အိၣ်ဖှိၣ် လၢန့ၣ်မံၤဒီး လၢပှဲၤသီလဲၣ် သုကနၣ်နီၤ, ဖုကရှင်းပြန့ၢ်သုတဆီတဆီ မနေ့က မင်းအောင်လှိုင် လွှတ်တော်မှာ တင်သွင်းလိုက်တဲ့အဆိုကို လွှတ်တော်အမတ် 48 ယောက်က ထောက်ခံပြီး အတည်ပြုလိုက်တာကြောင့် လာမယ့် 8 လပိုင်းကစပြီး အကျုံးဝင်သူတိုင်း လိုက်နာရမည့်အချက်များ။ ပြည်တွင်းစစ်နဲ့ တိုင်ပတ်နေတဲ့ မြန်မာနိုင်ငံမှာ တပ်မတော်သားတွေဟာ အသေအပျောက် အလွန်အကျွံများနေတာကြောင့် စစ်သားအများအပြား လိုအပ်ချက်အရ စစ်မှုထမ်းဥပဒေ ကျင့်သုံးလိုက်တာဖြစ်ပြီး လူဦးရေ ဖြုန်းတီးသလို ဖြစ်နေတာကြောင့် ဆက်လက်ပြီး တစ်ယောက်ဟာ မိန်းမအနည်းဆုံး သုံးယောက်ယူရမှာဖြစ်ပြီး အဲ့ဒီမိန်းမဟာ သားသမီး ငါးယောက်ယူရမှာဖြစ်တဲ့ အသက် အဝဲဒၣ် စးထီၣ်ဖဲလါအီကူးတလါအံၤနီၤ, စးထီၣ်ဖဲလါအီကူးတလါအံၤန့ၣ် အဝဲဒၣ် အိၣ်ဖှိၣ်ဝဲဒၣ်လၢဘျီၣ်ဒိၣ်ပူၤန့ၣ် အဝဲ ခၢၣ်စးထီၣ်န့ၣ် ပှၤကညီ 40 ဘျဲၣ်န့ၣ် အဝဲတံၤပံၣ်ဝဲလီၤမးနီၤ, တံၤပံၣ်ဝဲပှၤကညီ 40 ဘျဲၣ်န့ၣ် အဝဲဒၣ် ပှၤပိာ်ခွါတဂၤန့ၣ် ကဘၣ်ဟံးမါသၢဂၤ, မါတဂၤဃီန့ၣ် ကဘၣ်ဟံးဖိယဲၢ်ဂၤ, အဃိန့ၣ်မ့ၢ်တန့ၢ်ဘၣ်န့ၣ် အဝဲ ပကဆဲးကနၣ်ဒီးလၢဆူညါတီၤဒီး အိၣ်တဖျၢၣ်အံၤ အဝဲလိၣ်နါသးက့ၤမးမး ယူရမှာဖြစ်ပြီး အဲ့ဒီမိန်းမဟာ သားသမီး ငါးယောက်ယူရမှာဖြစ်တဲ့ အသက် 40 ပြည့်လို့မှ သားသမီး ငါးယောက်ယူလို့မရှိခဲ့ရင် တည်ဆဲဥပဒေအရ အနည်းဆုံး ထောင်ဒဏ် 10 နှစ် ချမှတ်နိုင်ကြောင်း အဃိန့ၣ် ပိာ်မုၣ်တဂၤန့ၣ် ကဘၣ်ဟံးဖိယဲၢ်ဂၤ, မ့ၢ်ဖိယဲၢ်ဂၤမ့ၢ်တန့ၢ်ဘၣ်န့ၣ် အဝဲ အနံၣ် 40 မ့ၢ်ပှဲၤထီၣ်န့ၣ် အဝဲကဘၣ်ဆဲးအိၣ်ကဒါက့ၤဒီးထီၣ်ကဒီးနီၤ, အဝဲခီဖျိလၢတမၤလၢပှဲၤဝဲဒၣ် အတည်ဆဲဥပဒေဘၣ်. အရွယ်ရောက်လို့မှ မိန်းမယောက်ျားအိမ်ထောင်မပြုဘဲနေရင် ထောင်ဒဏ် အနှစ် 20 ချမှတ်မည်ဖြစ်ပါတယ်။ ပှၤပိာ်မုၣ်ပိာ်ခွါလၢအတဟံးဖိဟံးဝၤ အိၣ်မုၣ်ကနီၤဖိသၣ်ခွါဒီးန့ၣ် အဝဲန့ၣ် တၢ်ခံးထီၣ်အဂ့ၢ်ဝီနီၤ, အဃိန့ၣ် မနေ့က မင်းအောင်လှိုင် လွှတ်တော်မှာ တင်သွင်းလိုက်တဲ့အဆိုကို လွှတ်တော်အမတ် 48 ယောက်က ထောက်ခံပြီး အတည်ပြုလိုက်တာ အဝဲန့ၣ် မ့ၢ်တၢ်လၢပဒုးသ့ၣ်ညါလိာ်သးတခါ, ကီၢ်ပယီၤန့ၣ် ဘၣ်ဃးလၢ ပယီၤသုးဂ့ၤ PDF ဂ့ၤ KNU ဂ့ၤ မတဂၤဂ့ၤန့ၣ် အခဲအံၤန့ၣ် သုးသံဒီဒူၣ်လီၤ. န KNU န့ၣ် အသုးလၢာ်တစှၤလံဘၣ်. သုမ့ၢ်တနာ်ယၤ သုလဲၤသဝီတဖျၢၣ်ဒီးတဖျၢၣ်န့ၣ် ဖိသ့ၣ်လံၤသ့ၣ်, ပှၤလၢသုဘီၣ်သးစၢ်တၢ် သုလီၤကီပှၤမုၣ်ကမဲဧါ, သုမ့ၢ်လီၤကီပှၤမုၣ်ကမဲ က့ၤလၢကီၢ်သူလ့ၤကီၢ်ပူၤန့ၣ် ဒီဒူၣ်, ပယီၤမုၣ်အအိၣ် ပှၤကညီမုၣ်အအိၣ် ပှိၢ်မုၣ်အအိၣ် တီသူမုၣ်အအိၣ် သုမၤသနၢၣ်, အဃိန့ၣ် ဖုအဲၣ်ဒိးတဲတိၤလံ, အဃိန့ၣ် ခဲအံၤမ့ၢ်အီၤလဲၣ် ထုးထီၣ်ဝဲ တၢ်သိၣ်တၢ်သီတၢ်ဘျၢ တၢ်ကဘၣ်စးထီၣ်မၤဖဲလါအီကူးအံၤ တလါညါအံၤ, အဃိန့ၣ် တဂၤန့ၣ်ကဘၣ်ဟံးမါသၢဂၤ, ဟံးမါသၢဂၤ, ဒီးပိာ်မုၣ်တဂၤန့ၣ် ကဘၣ်ဟံးဖိယဲၢ်ဂၤ, အနံၣ် တုၤလၢအသးနံၣ် 40 န့ၣ် ဖိကဘၣ်အိၣ်ယဲၢ်ဂၤ, တုၤလၢအသးနံၣ် 40 အဖိမ့ၢ်တအိၣ်ယဲၢ်ဂၤဘၣ်န့ၣ် တၢ်ကပ့ၤနုာ်ကဒါက့ၤအီၤလၢ တၢ်ကဟံးထီၣ်အဂ့ၢ်ဝီဒီး တၢ်ကပၢနုာ်အီၤလၢထီၣ်ဝဲနံၣ် 10, မ့မ့ၢ်လၢ ပှၤအိၣ်မုၣ်ကနီၤဖိသၣ်ခွါပှၢ်ရၢန့ၣ် ထီၣ်နံၣ် 20 နီၤ, မၤကွၢ်, အဃိန့ၣ် တၢ်တခါအံၤ ပှၤဘၣ်လိာ်သးဒီးဖုကစၢၢ်သံဒီး လီၤကီန့ၢ်ပယီၤမုၣ်ဖိသၢဂၤလွံၢ်ဂၤယဲၢ်, သၢဂၤမးတကး လီၤကီလွံၢ်ဂၤယဲၢ်ဂၤညါ. ပကစးလဲၤဒီးဆူညါတပတီၢ်ဒီးနီၤ, လဲၤဒီးဆူညါတပတီၢ်အံၤဒုး အဝဲအံၤ ကဘၣ်ဒီးလၢ ဖါသူၣ်ဂဲၤလီၤဒီးနီၤ, တၢ်ဖါသူၣ်ဂဲၤ အဃိန့ၣ် ဖါသူၣ်ဂဲၤအီၤလၢညါယတဂဲၤအီၤဘၣ်, အဃိန့ၣ် ခဲအံၤဒုးယဂဲၤအီၤကဲကဲလီၤ. အခဲအံၤ ဘၣ်တၢ်ပာ်ပနီၣ်ဒီး ဝဲဆီဒုအီၤခဲလၢာ်ခဲဆ့လံက့ဒီးနီၤ, အဃိန့ၣ် အဝဲယကဒုးကနၣ်သုလၢတၢ်ကစီၣ်အရၤလီၤသး KNU စစ်ဦးစီးချုပ်အသစ် ဒုဗိုလ်ချုပ်ကြီး စောဘောကျော်ဟိန်းဟာ ဖက်ဒရယ်ဒီမိုကရေစီပြည်ထောင်စုပေါ်ထွန်းရေးဦးဆောင်ကောင်စီ SCEF ရဲ့ စစ်မဟာ ဖိလၢအလဲၤတန့ၢ်ဒီးကလဲၣ် ဟာ ပေါင်းစပ်ညှိနှိုင်းကွပ်ကဲရေးကော်မတီ ပူးတွဲဥက္ကဋ္ဌအဖြစ် ခန့်အပ်ခံရတယ်လို့ အဝဲဒၣ် သုးခိၣ်ဖါသူၣ်ဂဲၤ အဝဲဘၣ်ဃးလၢ NCEF အတၢ်အိၣ်ဖှိၣ်ဆၢတဲာ်ဒီး ပှၤတီၣ်ထီၣ်လၢ ဥက္ကဋ္ဌနီၤ, အဝဲဒၣ် ကဲထီၣ်ဝဲဒၣ်လၢ NCEF ဥက္ကဋ္ဌ အဃိန့ၣ် ပှၤတဂၤအံၤန့ၣ် လၢအပူၤကွံာ်ပူၤကွံာ် အတဲတၢ်ဒီး အမၤတၢ်သ့ၣ်တဖၣ်န့ၣ် ပကွၢ်န့ၣ်အတလိၤလိာ်သးဘၣ်န့ၣ် ဖးယံာ်လံ. အဃိန့ၣ် တတဲဘၣ်. ယဆိကမိၣ်န့ၣ် ပှၤတဂၤဒီး မ့ၢ်အကျဲကလိၤထီၣ်ကလိၤထီၣ်ကလိၤထီၣ် တလိၤတန့ၢ်လၢၤဘၣ်. အဃိန့ၣ် ခီဖျိလၢလိၤတန့ၢ်လၢၤဘၣ်အဃိန့ၣ် ဖုကစၢၢ်မၤအီၤကဲကဲလီၤ ဘျီညါအံၤ အခဲအံၤ အဝဲကဲထီၣ်က့ၤဝဲဒၣ်လၢ ကလုာ်ဒူၣ်ပာ်ဖှိၣ် တၢ်ကဒုးအိၣ်ထီၣ် Federal Democracy FCEF တၢ်ကရၢကရိပာ်ဖှိၣ် အဝဲန့ၣ် ကဲထီၣ်ဝဲဒၣ်ပှၤပၢၤလီၢ်ဆ့ၣ်နီၤ အဃိန့ၣ် တဖၣ်အံၤန့ၣ် ဖိသ့ၣ်လံၤသ့ၣ် တၢ်သ့ၣ်တဖၣ်အံၤန့ၣ် သိသးက့ၤနီၤ. အဃိန့ၣ် တၢ်မ့ၢ်ကၠိကၠိဒီး ယထံၣ်ဘၣ်လၢလံာ်ဟးထီၣ်မ့ၢ် တၢ်မ့ၢ်ကၠိကၠိ ယထံၣ်ဘၣ်လၢတၢ်ကစီၣ်ဟးထီၣ်မ့ၢ်ဂ့ၤဝဲ ဖုနၢၤဒါဒီး ဖုဘီကၠီဟဲ ကဘၣ်ပာ်ဖှိၣ်မၤသကိးတၢ် လ့ၤတက့ၤသုပာ်ဖှိၣ်အီၤတန့ၢ်ဘၣ်, ယအဲၣ်ဒိးတဲသု. ဘၣ်မနုၤလဲၣ်, ပှၤဝဲဒၣ်န့ၣ် လၢပဟိးထီၣ်ကဒဲကိာ်န့ၣ် အဝဲသ့ၣ်ထုးထီၣ်ဘိးဘၣ်ရၤလီၤလံာ်တပျၢ်ဃီလံ. လၢ KTLA ဒီး KNU အတၢ်လဲၤကျဲန့ၣ် ခီဖျိလၢထံရူၢ်ကီၢ်သဲးတဒ်သိးလိာ်သးဘၣ်အဃိ ပမၤသကိးဃုာ်တၢ်တသ့ဘၣ်န့ၣ်, အဃိန့ၣ် အဝဲသ့ၣ်န့ၣ် နဆိကမိၣ်ထုးထီၣ်ဝဲယိယိဝဲကန့ၣ်မ့ၢ်ဧါ, တယိယိလၢၤဘၣ်. အဝဲက့ၤဒုးသဘှံးက့ၤမၤသဘှံးန့ၣ် မၤဝဲအကလုာ်ကလုာ် တီၢ်သဲးဖးပပှၢ် ထုးပပှၢ် မၤဟးဂီၤပပှၢ် မၤဝဲအကလုာ်ကလုာ်လီၤ. သနာ်က့အိၣ်တ့ၢ်က့ၤသ့ၣ်တဖၣ်အံၤဒုး မ့ၢ်ပှၤလၢ အိၣ်သူၣ်လီၤသးဆီလီၤသးဂၢၢ်ဂၢၢ်ကျၢၤကျၢၤသ့ၣ်တဖၣ်ဒီး တကဒံကဒါလၢၤဘၣ်ဒီး အိၣ်ဝဲဂၢၢ်ဂၢၢ်ကျၢၤကျၢၤ. အဃိန့ၣ် ပှၤခံဂၤအံၤလၢကဖီၣ်လီၤစုအဂီၢ်န့ၣ် ယကတဲဘၣ်ကမျၢၢ်ထံဖိကီၢ်ဖိခဲလၢာ်, လ့ၤတက့ၤလ့ၤတက့ၤ ဖီၣ်လီၤစုတသ့ဘၣ်. ပှၤမ့ၢ်ဟဲက့ၤလၢပအိၣ်ဒုး ပတူၢ်လိာ်ပှၤသ့ကိးဂၤဒဲး 24 နၣ်ရံၣ်တီၢ်ပူၤ ပှၤမ့ၢ်ဟဲက့ၤမၤသကိးတၢ်ဒီးပှၤလၢကီၢ်သူလ့ၤဒုး 24 နၣ်ရံၣ်တီၢ်ပူၤ ပတူၢ်လိာ်ပှၤကိးဂၤဒဲး. ပမ့ၢ်ဘၣ်က့ၤမၤသကိးတၢ်ဒီးပှၤလၢ federal democracy တၢ်တခါယတဲတဘျုးဘျီလံ. ပဖုဘိးမၠးမၤဝဲပှၤကညီ 13 ဒူၣ်ညါ, တကဲထီၣ်လိၣ်ထီၣ်ဘၣ်. အန့ၣ်အိၣ်တီၢ်ပယီၤတဖုလီၤ. အိၣ်တီၢ်ပယီၤတဒူၣ်လီၤ. ကလုာ်ဒူၣ်တဲယသးခဲလၢာ်လၢကီၢ်ပယီၤပူၤ အိၣ်တီၢ်ဝဲဒၣ်မီၢ်စိရိၤတဖုလီၤ. ပယီၤကလုာ်ဒူၣ်ဖိ အဝဲကသိး စံၣ်လ့လိ အဖွဲ့အစည်း န့ၣ်ပာ် မၤန့ၣ် တန့ၢ်ဘၣ်. အဃိန့ၣ် ဖိသ့ၣ်လံၤသ့ၣ် ကွဲၤထူဝ့လဲၤ တယူၤလီၤကီးလၢ ကီၢ်ကပၢ်န့ၣ် ဆိကမိၣ်တၢ်လၢအမိၢ်နီၢ်တဂ့ၤ, တၢ်သ့ၣ်တဖၣ်န့ၣ် မ့ၢ်ဒၣ်တၢ်လံၣ်တၢ်လီ တၢ်ဟုၣ်တၢ်ဘျၣ်, အအံၤထုးထီၣ်ဒီးလံာ်, ယထံၣ်လၢထုးထီၣ်ဒီးလံာ်တဘ့ၣ်, အဝဲဒၣ်ကွဲးဝဲသဝံၤလၢ်, သဝံၤလၢ်လၢ လံာ်ဟ့ၣ်ယုၢ်မး ခီပညီန့ၣ် လံာ်ဟ့ၣ်ယုၢ်လၢ 76 ဝီတဝီ မၤထူရၤမုၢ်နံၤ, ကွဲးလံာ်ဟ့ၣ်ယုၢ်တဘ့ၣ်, ဒီး အလံာ်ဟ့ၣ်ယုၢ်န့ၣ်မ့ၢ်ဒၣ်လံာ်တၢ်ဘျၣ် လံာ်လံၣ်လံာ်လီ ထံဖိကီၢ်ဖိကမျၢၢ်, တမ့ၢ်လၢ တၢ်မ့ၢ်တၢ်တီဒီးအိၣ်ဒီးအလုၢ်အပှ့ၤလီၤတံၢ်လီၤဆဲးတမ့ၢ်ဘၣ်. အဝဲန့ၣ်ယကတဲဒၣ်ရှဲရှဲဘီယၤလီၤ. အဃိန့ၣ် အပူၤကွံာ်တဘျီခါ ဘီကၠီဟဲတဲတၢ်ကတိၤဒ်လဲၣ် သုနၢ်ဟူဧါ. သုမ့ၢ်တနၢ်ဟူဟဲနုာ်လီၤကနၣ်, တဲဝဲဒ်လဲၣ်. ပဝဲဒုးသုးက့နွံဘ့ၣ် ကီၢ်ရ့ၣ်နွံဘ့ၣ် သးဝးခးလးခးသး ပကမၤသကိးတၢ် ဒီးပကလဲၤသကိး. အဃိန့ၣ် ပှၤမၤနၢအုၣ်မၤနၢဖုးတၢ်သ့ၣ်တဖၣ်ဒီး ပတူၢ်လိာ်တသ့ဘၣ်. အနီၢ်ကီၢ်တဲဝဲဒၣ် KTLA လၢ သုးခိၣ်နၢၤဒါန့ၣ် မၤနၢအုၣ်နၢဖုးတၢ် ဝဲကၠီဒု ပှၤန့ၣ်အတဲတၢ်ကတိၤတဖျၢၣ်န့ၣ် မ့ၢ်က့ၤဆိကမိၣ်ထံက့ၤဝဲန့ၣ် မ့ၢ်အလီၤဂာ်ဒံးပှၤကညီဖိဒံးဧါန့ၣ်. အဃိန့ၣ် တၢ်သံကွၢ်အိၣ်ထီၣ်ဖဲဘၣ်န့ၣ် အဃိန့ၣ် ပှၤလၢအဆိကမိၣ်တၢ် တတီတတြၢ်ဒီးကတိၤကဘျံးကဘျၣ်တၢ်သ့ၣ်တဖၣ်အံၤ လီၢ်ခံကတၢၢ် တဒိးန့ၢ်ဘၣ်တၢ်မုာ်တၢ်ခုၣ်ဘၣ်. ယအဲၣ်ဒိးတဲလိၤလိၤဒ်န့ၣ်လီၤ. ယကဟ့ၣ်သုအဒိတခါဘိၣ်ကိးဖိလီၤ. ပှၤလၢအအီၣ်ဟုၣ်တၢ်တဂၤ အဒိလဲၤဟုၣ်တၢ်န့ၣ် ပှၤတသ့ၣ်ညါဘၣ်. အနံၣ်အါလါအါယံာ်ထီၣ်ယံာ်ထီၣ်ယံာ်ထီၣ်န့ၣ် ပှၤသ့ၣ်ညါလီၤ. တဘၢဘၣ်. တၢ်တတီတလိၤဘၣ်န့ၣ် အိၣ်ဘၢသးတသ့ဘၣ်လ့ၤတက့ၤလ့ၤတက့ၤန့ၣ် ပဘၣ်သ့ၣ်ညါ. အဃိန့ၣ် ပှၤတဂၤမၤတၢ်ဝဲအံၤန့ၣ် လၢဝဲကၠီၤဒုန့ၣ် ဖုဖုတံလီၤကၠီၤတဲအဂ့ၢ်လၢညါန့ၣ် ယကိးဖုဖုတံလီၤကၠီၤ ယတဲအီၤနဟးတဲနါစိၤတၢ်ယၤန့ၣ် နတသ့ၣ်ညါတၢ်နီတမံၤဘၣ်တဲယၤ. ပှၤသ့ၣ်ညါတၢ်လၢပဝဲရဲၣ်အံၤ အတဲနါစိၤတၢ်ယၤန့ၣ်တဂ့ၤ ယတဲအီၤ ယပှၤကဒိသံနီၤ, ဒီးဒ်နမ့ၢ်အဝဲသံယိၤန့ၣ် ဒီးလၢခဲအံၤဝဲယဆိကမိၣ်ဂ့ၤ ဖုဖုထံလီၤကၠီၤန့ၣ် အတဲဒၣ်န့ၣ် တၢ်ထံၣ်ထွဲတၢ်သ့ၣ်ညါထွဲကအိၣ်အဃိ တဲဝဲလီၤနီၤ. အဃိန့ၣ် ယပီၢ်ယၢ်လီၤက့ၤသးလၢဖုဖုထံလီၤကၠီၤ ဖီခိၣ်နာ်က့ၤစဲၤခံလံမးလၢယ အဃိန့ၣ်တဘျီညါအံၤ ပှၤလၢအတဲတၢ်ရၢဒီးတဲလီၤ. သုတၢ်တဲမိၢ်တဲဂီၢ်ခိးခွါ, တဲဒ်သုတၢ်သ့ၣ်ညါအိၣ်သိး, ယတထီဒါသုဘၣ်. သုတဲယၤနာ်က့ ယတထီဒါသုဘၣ်. ယတၢ်လီၤတိၤလီၤကးမ့ၢ်အိၣ်သုတဲဖးဖးလီၤ. နာ်က့ တဘၣ်တီၢ်ယၤတဂ့ၤနီၤ. တဲဒုးယတူၢ်လိာ်သ့, တီၢ်ယၤလၢကမၤသံယၤဒုး, သုမ့ၢ်တီၢ်ယၤဒုး ယတီၢ်သုလီၤ. ဖုယဲၢ်ဒုးပျဲဝဲကျဲဘၣ်. အဃိန့ၣ် တၢ်လၢ တၢ်ပှ့ၤဒုး ပှၤမ့ၢ်ပှ့ၤဒုးယကျၢၤ ယၤဒုးတဲလိၤလိၤလီၤ. အဃိန့ၣ် ယအဲၣ်ဒိးတဲ ယပှၤကလုာ်ယဲန့ၣ်လီၤ. မုၢ်မဆါတနံၤညါအံၤ ယပှၤကလုာ် ကညီဖိ အတၢ်တူၢ်ဘၣ်ခီၣ်ဘၣ်, အတၢ်ဘၣ်တူၢ်ဘၣ်ခီၣ်, ကညီဖိအတၢ်တူၢ်ဘၣ်ခီၣ်ဘၣ် အတၢ်ဘၣ်တူၢ်ဘၣ်ခီၣ်သ့ၣ်တဖၣ်, ဒီးအကလုာ်ဂ့ၢ်ဝီ ဒီးအထံဂုၤကီၢ်သဲးသ့ၣ်တဖၣ်အံၤ မ့ၢ်တၢ်လၢအလီၤသထြုး လီၤလီၤဘၣ်ယိၣ်လီၤသးအုးဒိၣ်မး, အဃိန့ၣ်ယအဲၣ်ဒိးတဲ ဘၣ်မနုၤလၢယဘၣ်တဲလၢလီၤဘၣ်ယိၣ်လီၤသးအုးလဲၣ်. လၢပှၤစှၤဒံစှၤဂၤ ကၠီၤထီၣ်ဝဲဒၣ် ပယီၤမီၢ်စိရိၤ အထံရူၢ်ကီၢ်သဲးဒီး ဂဲၤထံရူၢ်ကီၢ်သဲး, ပကတဲညီလိၤလိၤဒ်သိးဒီး ကွဲၤထူဝ့အတၢ်ဂဲၤမ့ၢ်ဂ့ၤ, ဒ်သိးဒီးဘီကၠီၣ်ဟဲမတၤသ့ၣ်အတၢ်ဂဲၤမ့ၢ်ဂ့ၤ, မ့ၢ်တၢ်လၢ ဘၣ်ဒိက့ၤပပှၤကလုာ်ဒိၣ်မး. အခဲအံၤန့ၣ် ယကတဲသုရှဲရှဲဖိလီၤ ဖိသ့ၣ်လံၤသ့ၣ် ပှၤဟဲနုာ်နုာ်ကနၣ်တၢ်ဖိသ့ၣ်တဖၣ်အံၤနီၤ, ကနၣ်ဒီးပဲာ်ထံနီၤဖး. အခဲအံၤ တြူာ်ဃ့နုာ်လီၤအိၣ်လၢပှၤဟီၣ်ကဝီၤပူၤ, လၢပှၤဟီၣ်ကဝီၤပူၤ မတၤတဂၤဟီၣ်ကဝီၤလဲၣ်, လၢသုးခိၣ်ဆ့ၣ်သူးဟီၣ်ကဝီၤ, လၢသုးခိၣ်စံးဝါဟီၣ်ကဝီၤ, လၢအ့ၣ်ဝါဟီၣ်ကဝီၤ, လၢမတၤ အဝဲဒၣ် ဖိလ့ဟီၣ်ကဝီၤ, မ့တမ့ၢ်ဘၣ်လၢ သုးက့ယဲၢ် သုးခိၣ်ဘီကၠီၣ်ဟဲ ဟီၣ်ကဝီၤ နုာ်လီၤမ့ၢ်န့ၢ်န့ၣ် တဂၤန့ၣ် dollar 250,000 အပံပာ်, နကထုးထီၣ် နကတူၢ်လိာ်ပှၤကညီနီၣ်ဂံၢ်စးလဲၣ်, နကတူၢ်လိာ် 1000 ဧါ 2000 ဧါ, နမ့ၢ်တူၢ်လိာ် 1000 2000 န့ၣ် နကထုးထီၣ် က့ million စးလဲၣ်, ပျးလီၤ. အဃိန့ၣ် တြူာ်န့ၣ် အခဲအံၤ တြူာ်န့ၣ်ဒုးပှၤ ဖးဖးလီၤခဲအံၤ, ဒုးပှၤလၢထံရူၢ်ကီၢ်သဲး လၢမုၢ်ကျိၤဝဲၤကွာ်, ဒုးပှၤလၢထံရူၢ်ကီၢ်သဲးလၢမုၢ်ကျိၤဝဲၤကွာ်, အဃိန့ၣ် ပယီၤကီၢ်န့ၣ် ပယီၤန့ၣ် အကီၢ်တအိၣ်ဘၣ်အပျ့ၢ်န့ၣ် ကလုာ်ဒူၣ်ဖိတရၢအကီၢ်န့ၣ် ကဲထီၣ်က့ၤ ကလုာ်ဂၤကီၢ်လၢာ်လံ. အဃိန့ၣ် ယအဲၣ်ဒိးတဲပျီဘၣ်က့ၤ ယပှၤကလုာ် လၢမုၢ်မဆါတနံၤညါအံၤ ကွၢ်တမၤအီၤက့ၤ အခဲအံၤဒုး လၢညါ ပတနၢ်ဟူဘၣ်တြိာ်တြးဟဲလီၤအိၣ်လၢအဒူၣ်လၢအထၢ အါအါဂီၢ်ဂီၢ်ဘၣ်, ပနၢ်ဟူအိၣ်လၢယိၤကီၢ်ပူၤတကပၤလီၤ. လၢညါ တြိာ်ဟဲလီၤအိၣ်ဖဲဃိၣ်သၢဖျၢၣ်န့ၣ် တဒၢးခံဒၢးလီၤ. တဒၢးနီၢ်ဆိလီၤ. အဖိမုၣ်အိၣ်ခံဂၤ အဃိန့ၣ် အခဲအံၤဒုးနမၤတဘၣ်လီၤ. အဃိန့ၣ် အခဲအံၤဒုးနမၤတဘၣ်လီၤ. တၢ်သ့ၣ်တဖၣ်အံၤန့ၣ် ပကဘၣ်ပျီၢ်ပသး, ပမ့ၢ်တပျီၢ်ပသးဘၣ်န့ၣ် ပကလုာ်အံၤမ့ၢ် ပကမၤလီၤမၢ်ကွံာ်အီၤ, နာ်က့န့ၣ် လီၤမၢ်တန့ၢ်ဘၣ်, ပမၤလီၤမၢ်အီၤတန့ၢ်ဘၣ်. ကစၢ်ယွၤတဟ့ၣ်တၢ်ပျဲဘၣ်. ရှဲရှဲဖိလီၤအဝဲန့ၣ်, ကစၢ်ယွၤမ့ၢ်ဟ့ၣ်တၢ်ပျဲန့ၣ် တဒုးကိးထီၣ် ပှၤသူၣ်ပှၤသး, တဒုးကိးထီၣ်ပယီၤဖိဒီးအသူၣ်အသးဒီး တဒုးကိးထီၣ်မ့ၢ်အီၤလဲၣ်အသူၣ်အသး, ဒီးမ့ၢ်အီၤလဲၣ်ကသ့ဝဲအနၤတမ့ၢ်ဘၣ်. တၢ်ကထုးတံၢ်လီၤသုလၢ federal democracy န့ၣ် ကယီကယီကယီန့ၣ် လီၤမၢ်ပျံၤ တၢ်ဒုးတၢ်ယၤတအိၣ်ဘၣ်ဖဲန့ၣ် ထံဆၢကီၢ်ဆၢရၢယဲၢ် နဘၣ်သူပယီၤကျိာ် နဘၣ်ထီၣ်ပယီၤကၠိ, နဘၣ်လဲၤပယီၤတၢ်ဆါဟံၣ်, တၢ်ခဲလၢာ်နဘၣ်မၤန့ၢ်ပယီၤတၢ်မၤ လၢကၠီ ခီဖျိလၢကစၢ်ယွၤတဟ့ၣ်တၢ်ပျဲဘၣ်အဃိန့ၣ်, ကစၢ်ဒုးကိးထီၣ်မ့ၢ်အီၤလဲၣ်သူၣ်သးလီၤ. ကဲထီၣ်ဘၣ်ပှၤရၢအံၤ ဘၣ်သ့ဝဲအနၤလီၤ. မ့ၢ်တသ့အနၤဘၣ်ဒီး ကီၢ်သူလ့ၤကန့ၢ်လီၤကါအံၤကါဘၣ်. န့ၣ်ခီအဝဲတဂၤတရံးဒၣ်န့ၣ်, တရံးဝဲလၢကီၢ်သူလ့ၤကလီၤမၢ်ထီၣ်ဝဲပျံၤဖၠးယီဘီမး, သွေးချိုချိုနဲ့ သတ်ပစ်လိုက်မယ်, သွေးတစဲးတော့ မကျရဘူး န့ၣ် အီၣ်ဆါစိၣ်ကံၤန့ၣ် က့ၣ်သိဝဲဒၣ်အပၢ်အ policy ဝဲန့ၣ်, အဃိန့ၣ် ပှၤတနီၤနီၤန့ၣ် တသ့ၣ်ညါချုးဘၣ် တၢ်တဂ့ၤ, အဃိန့ၣ် NLD ဂ့ၤမးဂ့ၤလီၤ ဂ့ၤဝဲ, ပှၤကမၤလီၤမၢ်သု ဒီး တစိၤမုၢ်ဃါ အစိၤစိၤဃၣ်ဃၣ်န့ၣ် အိၣ်ဒီးပှၤတၢ်တီၢ်တၢ်ရဲၣ်တၢ်ကျဲၤ လၢပှၤပှၤကလုာ်အဂီၢ် ကပၢဘၣ် ကီၢ်ပယီၤဒီဘ့ၣ်အဂီၢ်န့ၣ် ပှၤရဲၣ်ကျဲၤဝဲ အနံၣ်70 ဘျဲၣ် ဒိးအီၣ်လီၤ. အဃိန့ၣ် ပှၤကညီဖိသ့ၣ် ပျီၢ်သူၣ်ပျီၢ်သး, ကဲ OK, ဆဲးကနၣ်ဒီးတီၤဒီး ယၤဒုး သ့ၣ်ညါဘၣ် မ့ၢ်ဟီတြါတၢ်ခါ မ့ၢ်အထီတလၢဧါ ဒိးအံၤတဘၣ်ဒီး ဟီတြါထီယဲၢ်ယၤအံၤ ပါတယ်။ ပြီးခဲ့တဲ့ ဩဂုတ်လ 7 ရက်က ကျင်းပခဲ့တဲ့ SCEF ရဲ့ မဟာဗျူဟာနှင့် မူဝါဒရေးရာဦးဆောင်အဖွဲ့၊ စစ်မဟာဗျူဟာ ပေါင်းစပ်ညှိနှိုင်းကွပ်ကဲရေးကော်မတီတို့ရဲ့ အစည်းအဝေးမှာ KNU ရဲ့ တပ်မတော်ဖြစ်တဲ့ KNLA ရဲ့ စစ်ဦးစီးချုပ်အသစ် ဒုဗိုလ်ချုပ်ကြီး စော်ဘွားကျော်ဟိန်းကို ကော်မတီပူးတွဲဥက္ကဋ္ဌအဖြစ် တာဝန်ပေးအပ်လိုက်တာ ဖြစ်ပါတယ်။ SCEF ရဲ့ စစ်မဟာဗျူဟာ ပေါင်းစပ်ညှိနှိုင်းရေးကော်မတီကို အစုအဖွဲ့အသီးသီးကနေ စေလွှတ်တဲ့ စစ်ဘက်ဆိုင်ရာ တာဝန်ရှိ ထိပ်တန်းပုဂ္ဂိုလ်တွေကို ကော်မတီအနေနဲ့ ဖွဲ့ထားတာ ဖြစ်ပါတယ်။ လုပ်ငန်းစဉ်ဆက်သွားဖို့အတွက် ကော်မတီကနေပြီးတော့ ပူးတွဲဥက္ကဋ္ဌ နှစ်ယောက်နဲ့ အတွင်းရေးမှူး၊ တွဲဖက်အတွင်းရေးမှူးဆိုပြီး ဖွဲ့စည်းလိုက်တာ ဖြစ်ပါတယ်။ ပူးတွဲဥက္ကဋ္ဌအဖြစ် KNU နဲ့ KIO တို့ရဲ့ ထိပ်ပိုင်းစစ်ဗိုလ်ချုပ်ကြီးတွေက တာဝန်ယူပြီး ပှၤဟံးဝဲဒၣ် ပူးတွဲဥက္ကဋ္ဌန့ၣ် အိၣ်ဝဲဒၣ် KIO အသုးခိၣ်ကျၢၢ်ခံနီၤ, သုးခိၣ်ကျၢၢ်ခံ, အဝဲဒၣ်ဒီး အဝဲဒၣ်သုးခိၣ်ကျၢၢ်ဘီကၠီၣ်ဟဲမ့ၢ်နီၤ, ပှၤသ့ၣ်တဖၣ်အံၤန့ၣ် အကလဲၤလၢ federal democracy လိၤလိၤလီၤ. အဃိန့ၣ် တၢ်တခါဃီဒီး ယမ့ၢ်တဲသုလိၤလိၤအဃိန့ၣ် လ့ၤတက့ၤကဲထီၣ်သးတသ့ဘၣ်. သုနာ်အီၣ်ဖုကစၢၢ်ဧါ, သုမ့ၢ်တနာ်အီၤဘၣ်ခိးကွၢ်ဝံၤလီၤ. အကဲထီၣ်သးလ့ၤတက့ၤတသ့ဘၣ်. ဘၣ်မနုၤလဲၣ်, တၢ်တခါအံၤ မ့ၢ်တဲဒီးကျီၢ်လီၤကျါလီၤအဘျုးတအိၣ်ဘၣ်, တၢ်ရဲၣ်တၢ်ကျဲၤအဘျုးတအိၣ်ဘၣ်. အဃိန့ၣ် ခီဖျိလၢအဝဲသ့ၣ်အိးထီၣ်ဝဲဒၣ် NCA လၢကလဲၤဝဲလၢ federal democracy အဂီၢ်န့ၣ်, အဃိန့ၣ် မ့ၢ်အီၤလဲၤအီၤန့ၢ်ဂံၢ်ဝဲ, မ့ၢ်အီၤလဲၤအိးထီၣ်ကျဲ ဟဲက့ၤတဲသကိးတၢ် တၢ်မုာ်တၢ်ခုၣ် တၢ်ရဲၣ်တၢ်ကျဲၤ, ပကဘၣ်မၤဒ်လဲၣ်ဒ်လဲၣ်ဒ်လဲၣ်. အဃိန့ၣ် အခဲအံၤဒီး မ့ၢ်အီၤလဲၤအိးထီၣ်ဒီးပှၤ ကျဲတဘိကဒီးဘျီ နမၤဘၣ်ဝဲလဲၣ်, နီၢ်တဂၤဘၣ်ဟံးမါသၢဂၤဒီး တၢ်အံၤ ယဘၣ်က့ၤလီၤအိၣ်လၢကီၢ်ပယီၤယဲၢ်ဂၤဒီး ဘၣ်ဟံးမါသၢဂၤယဲၢ်, တၢ်အံၤ ကွၢ်နၢ်အိၣ်ဒံးယဲၢ်ဒီး ဖိသၣ်မုၣ်တၢ်အံၤ မၤကြီပီၤပီၤတဂ့ၤနီၤ, မ့ၢ်အီၤလဲၤဟးမၤကြီတၢ်အံၤ လၢတၢ်ဘၣ်န့ၣ် ဖုကစၢၢ် သွံၣ်ယၤဒီး တဲတဲတၢ်ပှၤမူနၢ်ဟူချုးဒီး အဃိန့ၣ် ယအဲၣ်ဒိးတဲဒ် အဃိန့ၣ် တၢ်ဒ်ယံာ်တၢ်ဒ်နးလီၤ, တၢ်ဒ်ယံာ်တၢ်ဒ်နးလီၤလီၤ. လၢပပှၤကညီဖိအကျါဒီး နအီၣ်မးဟုသးတအိၣ်ကိးပစါဒဲးဒီး နကလဲၤမၤဒီးနမါခံဂၤသၢဂၤ နလုၢ်အီၣ်နုာ်ဧါ. လီၤနံၤဒီး ပှၤကျါမ့ၢ်ဟိးထီၣ်န့ၣ် NCA တရၢနာ်က့ဒီး ဟိးထီၣ်ဒီးလၢကမၤဒီး federal democracy မ့ၢ်ကမၤယိၣ်ဝဲပိၢ်ယၤလဲၣ်, ဒီး NUG နၤသ့ၣ်တရၢအံၤ အဃိန့ၣ် ပကၠီၤထီၣ်ပယီၤဖိထံရူၢ်ကီၢ်သဲးန့ၣ် No, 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 no. တၢ်နံၣ်နွံဆံဘျဲၣ်အံၤ ဘှီလီၤက့ၤသုသး, ပုၢ်သ့ၣ်ဝဲၢ်သ့ၣ်နီၤ. အဃိန့ၣ် သုမ့ၢ်တဘှီလီၤသုသးဒီး တကျိးဘၣ်. အဃိန့ၣ် ခဲကနံၣ် သုထံၣ်လီၤတမ့ၢ်ဧါ. ဘီကၠီဟဲ ပှၤတီၣ်ထီၣ်လၢသုးရိးမဲခိၣ်ကျၢၢ် ပှၤတနီၤဆၢမုၢ်လၢ်ဝဲဒၣ်လၢကဆီတလဲက့ၤဝဲဒၣ် ပကတဲဒ်လဲၣ် တၢ်ဒုးမဲာ်သၣ် ဒီးထံရူၢ်ကီၢ်သဲးမဲာ်သၣ် လၢတၢ်ဃူတၢ်ဖိး အဝဲဆီတလဲဝဲလၢ ဆးကျးဒးအီၤန့ၣ် ဆီတလဲဝဲ တၢ်ဃူတၢ်ဖိးမး တၢ်လၢ federal democracy အဂီၢ်န့ၣ် အဝဲလဲၤထူဃာ်ဝဲလၢကီၢ်သူလ့ၤအဂီၢ် လၢကီၢ်သူလ့ၤမ့ၢ်န့ၣ် ကုၢ်ထီၣ်ကုၢ်လီၤ ပှၢ်သူၣ်ဂဲၤ ပှၢ်ယကွၢ်ကွၢ်တၢ် ပှၤတဆါဘၣ်ဒီးလီၤ ပှၤတဆါဘၣ်လီၤ ဆိကမိၣ်တၢ်အံၤ အဃိန့ၣ် တဘျီညါဃီဒုး ဖုကစၢၢ်ဒးလိၤလိၤလဲၣ် ယန့ၣ်ယၤ နီၢ်ကီၢ်တၢ်ဂ့ၢ်တၢ်ကျိၤရၢအံၤ အိၣ်ဂၤတဆီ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  တက့ၤကွၢ်က့ၤဒံးဘၣ်အဂီၢ် မ့ၢ်က့ၤကွၢ်န့ၣ် ဖုကစၢၢ်ဒးနကွၢ်ဂ့ၤ အဃိန့ၣ် ယအဲၣ်ဒိးတဲပျီဘၣ်က့ၤ ပှၤသုးမုၢ်သံၣ်ဘိ သုးသံၣ်ဖိ သုးဒ့ခိၣ်ဆူဖီလာ်သ့ၣ်တဖၣ် ပျီသုသး, ပှၤမၢသံအီၤသုန့ၣ် သုသံမ့ၢ်မုာ် သုမ့ၢ်အဲၣ်ဒိးလၢသုဖိကဲ ဖိၣ်ဃဲမါကဲမုၣ်ကမဲအီၤဒီး မၤတၢ်ဘျၣ်သ့ၣ်တဖၣ်အတၢ်မၤမ့ၢ်နၢၤ, မၤတဂ့ၤယတဲဘၣ်, မၤအီၤ မၤ လူၤထွဲမၤထွဲ တၢ်ဘျၣ်သ့ၣ်တဖၣ်အခံ, ဝဲၤထူဝ့အီၤဒီးဘျၣ်ဘျၣ်တၢ်လီၤ, ပျဲၢ်ဘီကၠီၣ်ဟဲဒီးဘျၣ်ဘျၣ်တၢ်လီၤ ထံၣ်ညါအံၤ, ကျဲတဘိဃီလီၤ ပှၤသ့ၣ်ညါ, ပှၤတဒူၣ်အံၤပှၤတရၢအံၤ လီၤညါအံၤဒုးနမၤဘၣ်ဘၣ်, KNU ဒီတယုၢ်ညါန့ၣ် ကကၠီၣ် ကနဲသ့ၣ်တအိၣ်ဘၣ်လၢအဂီၢ် ကၠီၣ်ဝဲတဘၣ်ဘၣ်, ယဝဲယဝီယကဘၣ်လီၤမၢ် ဘၣ်မနုၤလဲၣ်, နမ့ၢ်သးဟ့ကီၢ်သူလ့ၤဒုး နကီၢ်တအိၣ်ဘၣ်, ပှၤတရၢန့ၣ်သးဟ့ကီၢ်သူလ့ၤ, အဝဲကလဲၤလၢ federal democracy လဲၤလၢ federal democracy ဘျီ နကလဲၤကိးလီၤနကီၢ်မံၤလၢကီၢ်သူလ့ၤနကိးပူၤဧါ, ဖိသ့ၣ်လံၤသ့ၣ် သုဆိကမိၣ်ဝဲမဲာ်ထံ, ဝံၤဒီးသုကမၤဂ့ၤ ကညီနံၣ်ထီၣ်သီမတၤ သုကမၤဂ့ၤ လါခိၣ်ကံစုမတၤ သုကမၤဂ့ၤ မၤထူရၤမုၢ်နံၤမတၤ, တုၤလၢ federal democracy မ့ၢ်ကဲထီၣ် သုမၤကပူၤဧါ, တယုၢ်ယၤ, သုကဘၣ်ဟံးဝဲဒၣ်လၢ ထဲလိာ်ဒီးအီလိာ်ဒီး အ policy လၢဆးလီၤဝဲသ့ၣ်တဖၣ် သုတၢ်ကလီၤမၢ်ဒီဒူၣ်ဒီထၢခဲလၢာ်ခဲဆ့, သုကဘၣ်ပျးပှၤခံ, သုကဘၣ်ကဲပှၤကုၢ်, အဝဲန့ၣ်တမ့ၢ်ဖုကစၢၢ်တဲပျံၤသုဘၣ်. ဖုကစၢၢ်တဲသု, ကညီဖိအထံရူၢ်ကီၢ်သဲးဒီး ကလုာ်ဂ့ၢ်ဝီ လိၤလိၤဖိလီၤ. သုပှၤကလုာ်န့ၣ် ဟဲကဲထီၣ်သးလၢ ဟဲဘၣ်သဂၢၢ်ဒီးတၢ်ကီတၢ်ခဲတၢ်ဖှီၣ်တၢ်ယာ်လၢ အဂ့ၢ်မနုၤလဲၣ်. ခီဖျိလၢထံရူၢ်ကီၢ်သဲး ကလုာ်ဒူၣ်တဒူၣ်ဒီးတဒူၣ်အထံရူၢ်ကီၢ်သဲးတၢ်ဆီၣ်သနံးအဃိ, ပပှၤကညီဂ့ၢ်ဝီန့ၣ် ကဲထီၣ်က့ၤသးလၢတၢ်ကီတၢ်ခဲ. အဃိန့ၣ် ဖုကစၢၢ်အဲၣ်ဒိးတဲသု. အဃိန့ၣ်ထီဘိယတဲလီၤ တၢ်လၢကလုာ်ဂ့ၢ်ဝီန့ၣ် က့ၤကဲထီၣ်က့ၤလၢထံရူၢ်ကီၢ်သဲး, ပှၤတနီၤနာ်ဝဲတပၢၢ်ဘၣ်. အဃိန့ၣ် တၢ်လၢနဂ့ၢ်နဝီမ့ၢ်တအိၣ်ဘၣ်န့ၣ် ထံရူၢ်ကီၢ်သဲးအိၣ်တသ့ဘၣ်. နကွၢ်ကၢ်တကျီၢ်မနၢ်ရၢန့ၣ် အဂ့ၢ်ဝီအိၣ်ဧါ. အဂ့ၢ်ဝီတအိၣ်ဘၣ်န့ၣ် အထံရူၢ်ကီၢ်သဲးအိၣ်ဧါ. ထံသုဘူးကတၢၢ်ဒိလီၤဝဲန့ၣ် အဃိန့ၣ် ပဝဲဒၣ်န့ၣ် ပအိၣ်ဒီးပထူ ပအိၣ်ဒီးပထံး ပအိၣ်ဒီးပဒူၣ် ပအိၣ်ဒီးပထၢ ပတၢ်ဟဲလီၤစၢၤလီၤသွဲၣ်လၢပမိၢ်ပပၢ် ပဖံပဖု ပဖု ပဖုအဖု ပဂ့ၢ်ပဝီတရၢန့ၣ် က့ၤဆီတရံးသး တဆီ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 လီၤတုၤလၢပစိၤန့ၣ်. အဃိန့ၣ် တၢ်သ့ၣ်တဖၣ်န့ၣ် ပတုၤလၢနမၤမူမၤဂဲၤထီၣ်ဘျီန့ၣ် ပဒုးကဲထီၣ်ဝဲဒၣ်ထံရူၢ်ကီၢ်သဲး, ထံရူၢ်ကီၢ်သဲးတၢ်လဲၤကျဲအီၤန့ၣ် တၢ်အီၣ်ကုာ်အီပှဲၤ, တၢ်အိၣ်မုာ်အိၣ်ခုၣ်, တၢ်အိၣ်ဒီးတၢ်ခွဲးတၢ်ယာ် ပှၤမၤတၢ်မုၢ်မဆါတနံၤညါလိၤဧါ. သုကွၢ်, အအံၤလၢသုးက့လွံၢ်န့ၣ် ပာ်ဖှိၣ်ထီၣ်သးပှၤကညီ 304 ခွဲးထီၣ်သးခံဒူၣ်, ထီၣ်သုးခိၣ်အဲၣ်ခွံတၢ်လီၢ်န့ၣ် ထီၣ်တဘျီက့လီၤ. နထီၣ်ပှၤတၢ်လီၢ်ဧါ, နလဲၤလူၤပှၤဧါ, ပှၤခိးလီၤနၤ, ပှၤမၤနၤလၢတၢ်ဒုးစဲးပြဲး ဘိပိၢ်ထီၣ်တဖျၢၣ်ဒီးလဲၤလံ တဂၤခံဂၤ, ခီၣ်တိၤလံတဂၤခံဂၤ. အဃိန့ၣ် အတၢ်ဆါဟံၣ်ပူၤန့ၣ် တတြီၢ်, အခံအစံးပျးန့ၢ်သုဧါ, ပျးန့ၢ်သုဧါ, တၢ်ဘျၣ် အဃိန့ၣ် အခ့အစံးမတၤကဲတၢ်ဘျၣ်ခဲလၢာ်လီၤ. ပှၤတရၢန့ၣ်အိၣ်ဖဲမဲာ်ဆီးန့ၣ် တၢ်ဘျၣ်ဖိဝဲန့ၣ် တၢ်ဘျၣ်ခိၣ်သ့ၣ်အီၤဒီး ကၢ်သိးယကိးထီၣ်န့ၢ်သုပှၤမံၤမုၢ်ကရၢန့ၣ် တၢ်ဘျၣ်ခိၣ်သ့ၣ် ခီဖျိလၢဘျၣ်ခိၣ်သ့ၣ်အဃိန့ၣ် နကွၢ် ယဲယမံၤပိၢ်ထီၣ်လၢ ဘီကီးပူၤအီၤ ဖုကၠီနံၤဆီတလဲအမဲာ်သၣ်ပြဲးကလးသုထံၣ်ဧါ. ကၠီနံၤဆီတလဲမဲာ်သၣ်ပြဲးကလး အဖိခွါဒိၣ်စိမၤထီၣ်ပြဿနာ လၢဘီကီးပူၤလၢဘၣ်ဃးလၢ အဝဲ တၢ်မုၢ်လၢ်သးခု တၢ်အီမူၤအီဘိးအီသး ပိာ်မုၣ်ဖျီၣ်ဖံးယံၤ ပိာ်ခွါဖျီၣ်ဖံးယံၤရၢအတၢ်မုၢ်လၢ်သးခု အဒၢး ကနၣ်ဝဲဒၣ်လၢ တၢ်ဝဲန့ၣ် ကက့ၤဘၣ်ဒိက့ၤ ထံရူၢ်ကီၢ်သဲးလီၤန့ၣ် အဝဲဆီတလဲမဲာ်သၣ်ပြဲးကလးန့ၣ်ဧါ. ဆီတလဲမဲာ်သၣ်ပြဲးကလးန့ၣ် ဘျးဒီးတထံၣ်ဖးန့ၢ်ယၤန့ၣ် ဟါ တထံၣ်ဃီစ့ဝံစံဆိ တထံၣ်ဃီကဲထီၣ်က့ၤလၢ SES ပူၤတွဲဥက္ကဋ္ဌ မၤထံၣ်ဧါ ကွၢ်ဂ့ၤယၤန့ၣ် အဃိန့ၣ် ဖိသ့ၣ်လံၤသ့ၣ်နီၤ ဖုကစၢၢ်တဲတၢ်ကနၣ်အီၤ သုကနၣ်မ့ၢ်ထံၣ် တဲနၤကိၤတၢ်တမ့ၢ်ဘၣ်. ပကီၢ်ခိၣ်စီၤဘၣ်အူကၠံဒါလီၤပာ်ကျဲသနူ တဒါလီၤပာ် NCEM တၢ်အဲၣ်နတၢ်နီတမံၤဘၣ်. တဒါလီၤ Federal Democracy နတၢ်တၢ်နီတမံၤဘၣ်. ကတဲအံၤသုလိၤလိၤလီၤ. တၢ်စးထီၣ်ကဒါက့ၤ တၢ်စးထီၣ်ဒါလီၤက့ၤ Federal Democracy န့ၣ် ဖဲ1956 န့ၣ်လီၤ. တၢ်ဆီၣ်ကလဲာ် အူနူၢ် လၢခံက့ၤန့ၣ် က့ၤပာ်တပူတပြၢၤ လၢအူနူၢ်အအိၣ်န့ၣ် အဃိန့ၣ် သ့ၣ်ညါအီၤ အဃိန့ၣ် ပတသ့ၣ်ညါတၢ်ဘၣ် ပဟးနၤတမှံဒၣ်ဝံၤ ပဟးကွဲးထုးထီၣ်လံာ် တဘ့ၣ်ဝံၤတဘ့ၣ် တဘ့ၣ်ဝံၤတဘ့ၣ် ပဟးထီၣ်ခးနါစိၤဝဲ လၢအလုၢ်ထီၣ်ပှ့ၤတအိၣ်ဘၣ်ယၤန့ၣ် ခီပညီတအိၣ်ဘၣ်. အဃိန့ၣ် ယအဲၣ်ဒိးတဲဟူဘၣ်က့ၤယပှၤကလုာ်ထံဖိကီၢ်ဖိ ယတဲဒၣ်သုမ့ၢ်တကနၣ်ဘၣ်န့ၣ် သုကသံဒီဒူၣ်ဒံး ပှၤသုးဖိနီၤ ပှၤသုးဖိလၢတၢ်မဲာ်ညါသ့ၣ်တဖၣ်န့ၣ် တၢ်ခွဲမူဆူဖီလာ်န့ၣ် သုကသီၣ်တဲာ်ခံကုာ်သၢကုာ် ခံကုာ်သၢကုာ် ဖျိးဆ့လၢအက့ခီဒီဒူၣ်ဒံး ပှၤအိၣ်လၢမဲၢ်ဆီး လၢမုၢ်ယုၢ် လၢကံၢ်မဲ အီၣ်မဲာ်မဲာ်လဲၣ်, လၢကၣ်စနဘူလံ အီၣ်မဲာ်မဲာ်လဲၣ်. အဃိန့ၣ် တၢ်ဝဲအံၤအိၣ်, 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 ဆိကမိၣ်တၢ်မ့ၢ်ထံဖိသ့ၣ်လံၤသ့ၣ် တမ့ၢ်လၢပကတိၤတၢ်အ့ၣ်လိာ်ဆိးက့ၤဘၣ်. ပကတိၤဒုးနၢ်ဟူလီၤပသး, ပှၤမၤတၢ်လၢသုဖီခိၣ်န့ၣ် အတီထဲလဲၣ် အလိၤထဲလဲၣ် အဘျၢထဲလဲၣ် အတဘျၢထဲလဲၣ်န့ၣ် ပဒုးနၢ်ဟူသုဒ်သိးသုကပီၢ်ယၢ်လီၤသုသး, သုကဃၣ်က့ၤသုခိၣ်ဆူ တၢ်မ့ၢ်တၢ်တီ အဃိန့ၣ် ယဲယဖိခွါလၢယကိးဖိန့ၣ်တဂၤန့ၣ် ယမၢဟးထီၣ်ကွံာ် ပိာ်ဝဲဒၣ် အဖုဒ့ၣ်ဖိပှ့ၤခံဒီး ဒ့ၣ်ဖိပှ့ၤဝဲတၢ်ကဲယဖါတံၢ်မး ဟးထီၣ်ကွံာ်တီၢ် ဟးထီၣ်တန့ၢ် ဝဲလၢဟးထီၣ်စံၣ်ထီၣ်တဘျီဘျီဒီး ဝဲလဲၤကိးက့ၤ စံၣ်ထီၣ်တဘျီဝဲလဲၤကိးက့ၤ ကစၢ်ပျံၤတၢ်လၢာ်လံ ပှၤသုးဖိဒုးသီၣ်တဲာ်ခံကုာ်လၢမဲာ်ညါန့ၣ် ပျံၤမၤတဘၣ်လၢၤဘၣ်တဲဝဲ အဃိန့ၣ် မၤဒ်လဲၣ် အဃိန့ၣ် ယတဲဟူဘၣ်က့ၤပှၤသုးမုၢ်သံၣ်ဘိသ့ၣ်တဖၣ်န့ၣ်လီၤ. မ့မ့ၢ်သုမ့ၢ်မၢအီၤဒီးသုသံ, သုမ့ၢ်မၢအီၤဒီးသုမၤကဲမုၣ်ကမဲဖိကဲဖိဃဲလီၤ ပှၤလၢအိၣ်ဒီးဖိနမါသ့ၣ်တဖၣ် သုမ့ၢ်တမၢဘၣ်ဒီး သုတသံဘၣ်. အဃိန့ၣ် တၢ်လၢတၢ်မ့ၢ်တၢ်တီန့ၣ် အသံတန့ၢ်ဘၣ်. တၢ်အသံန့ၢ်န့ၣ် တၢ်တတီတလိၤဘၣ်ဒီး တၢ်သံန့ၢ်. အဃိန့ၣ် ပအိးထီၣ် KTLA ဒီး GOK တၢ်ဖံးတၢ်မၤ လၢတၢ်လဲၤလၢထံသဘျ့ကီၢ်သဘျ့ တဘၣ်သးတလီၤကီ ပှၤလၢလီၤကီသ့ၣ်တဖၣ်ဒီး ထံၣ်အဝဲသ့ၣ်လူၤမၤဝ့ၤဝီၤ အဃိန့ၣ် ယကတဲတဘျီကဒီး တၢ်လၢအါဒံးခးတဘ့ၣ်န့ၣ် တုၤလၢအိၣ်ဒီးနၤလံဘျီန့ၣ် နဘၣ်သ့ၣ်ညါလီၤနသးလၢအိၣ်ဒီးနထံနကီၢ်န့ၣ် တၢ်ပာ်ပနီၣ်နၤဂ့ၤ တပာ်ပနီၣ်နၤဂ့ၤ အဝဲန့ၣ် အိၣ်ဒီးနထံနကီၢ်လံ. ပှၤမ့ၢ်ကွၢ်န့ၣ် ကီၢ်သူလ့ၤကီၢ်, ကီၢ်သူလ့ၤအါဒံ အဃိန့ၣ် ပယီၤအမၢ်ဘူးတံၢ်နကၠီၤ, ပယီၤမၢ်ဘူးတံၢ်အီၤ ပယီၤကီၢ်, နကၠီၤကီၤလၤဝါမၢ်ဘူးတံၢ်အီၤ ကီၤလၤဝါကီၢ်, ကန့ၣ်, အဃိန့ၣ် ပဘၣ်သ့ၣ်ညါလီၤပသးပှၤကညီဖိသ့ၣ်နီၤ, အအံၤ နိၣ်ဖိဒိၣ်ခါသဲးန့ၣ် တနီၤနီၤပှၤတဲယၤ သးမၤမတၤလဲၣ် လဲၤတဖျိက့ၤတဖျိ ဟးတဖျိ, တလိၣ်မၤဘၣ်, သုတလိၣ်မၤဘၣ်, ဟးထီၣ်တၢ်ချၢယိၤမ့ၢ်ဖီၣ်ဒီး လၢရၤမတံန့ၣ် ထံၣ်ဃီလၢပယီၤကျါန့ၣ် ပယီၤလိၣ်သုးဒီဒူၣ်ခဲအံၤ ပယီၤလိၣ်သုးဒီဒူၣ်, သုးသံဒီဒူၣ်, ရခၢၣ်ထၢၣ်နကွၢ် လီၤပအါပြးပြးလဲၣ်, ပှၤ ရခၢၣ်နၤအိၣ်ခံဒူၣ်က့ၤ နာ်က့အဝဲတဒူၣ် ပှၤလၢအမၤသကိးတၢ်နမ့ၢ်အီၤလဲၤတဒူၣ်အိၣ်စှၤလီၤမး, ဟိးမးတဘူၣ်က့ၤ ပှၤအိၣ်လၢဝ့ၢ်ပူၤလီၤ. အိၣ်လၢရခၢၣ်ကီၢ်စဲၣ်ပူၤဘူၣ်ဘၣ်, မၤသကိးမ့ၢ်အီၤလဲၣ်, အိၣ်လၢရခၢၣ်ကီၢ်စဲၣ်ပူၤ, သုးခိၣ်ထိးမၠၣ်န့ၣ် ကၠိဝဲနၤဒီး အခဲတၢ်အဝ့ၢ်လီၤပဝီလၢာ်, အိၣ်တီၢ်က့ၤပှၤပာ်ပတြီၤန့ၢ်ကီး ဘူးသံဒီး မီၤဒီ ဝ့ၢ်ဖိတပြဲးလီၤ. အနမ့ၢ်စူးပှၤဒီးကဘီယူၤကိးမုၢ်နံၤဒဲး, အဃိန့ၣ် ယအဲၣ်ဒိး ဒုးနၢ်ဟူသုတၢ်ဂ့ၢ်ဝဲန့ၣ်လီၤမ့ၢ်နီၤ. ဝံၤဒီးပကလဲၤက့ၤလၢ တၢ်အံၤ တၢ်ဂ့ၢ်အထီတလၢန့ၣ်, ယတဖးပျးယသုလၢၤဘၣ်နီၤ, ဒ်သိးယတဲသုမုၢ်ကီၢ်န့ၣ်လီၤ. ပဝဲဒၣ် UK government ထုးထီၣ်ဝဲ တၢ်ဒီသဒၢဝဲၤကျိၤခိၣ်ထုးထီၣ်ဝဲလံာ်တဘ့ၣ် လၢတၢ်ဃ့တကွံာ်ကညးလၢ ပတဘၣ်ခးလီၤပသးလၢၤဘၣ်. နဃ့တန့ၢ်ဘၣ် ပှၤတဒူၣ်အံၤ, ဝံၤဒီး Australia တၢ်ကရၢကရိတဖု, Australia တၢ်ကရၢကရိန့ၣ် အိၣ်ခိး ဘၣ်ကိးထီၣ်ပျးသုအမံၤန့ၣ် မ့တမ့ၢ်ဘၣ် သုကတဲလၢဖုကစၢၢ်တဲနါစိၤထီၣ်ဒီး တၢ်လၢယၤတဂၤ ပှၤမ့ၢ်တဲကြီယၤန့ၣ် ယသးကွဲးနီၣ်ထီၣ်က့ၤ လံာ်ဟးဘၣ်ယၤ ယစံး ယဆှၢလီၤဘၣ်အိၣ်ဒီး ယတထံၣ်လီၤကလီၤ. တၢ်တခါအံၤန့ၣ် Australia တၢ်တခါအံၤန့ၣ် ကွၢ်ကွဲးဝဲဒၣ်န ဝဲဒုး လံာ်တၢ်ဃ့သကွံာ်ကညး ကပတုာ်ကွံာ်တၢ်ခး တၢ်ခး တၢ်ခးသံခးဝီမၤနး ဆိလဲၣ်နၤ လံာ်ခိၣ်တီအိၣ်တခါဒီး ကညီဒီကလုာ် ကညီဒီကလုာ် ဝဲၤလီၢ်ခိၣ်သ့ၣ် လၢခးသး ဆူလဲၣ်နၤ အဝဲအံၤ ကီၢ်အီစထြ့လယါ တၢ်တခါအံၤန့ၣ် အလိကိးအံၤ ကွၢ်တဖျါနၤ မဲာ်ကးဒိၣ်နာ်က့ ကညီတဝၢ ဆဲးလီၤ ကညီ အီစထြ့လယါ ကညး ကသညး ကသ့ၣ်ညါဘၣ်အဂီၢ် အလိကိး ထုးလဲၢ်ထီၣ်ယဲ လိကိး KIA KCA ဝဲ ဝဲအံၤ Australia KCA လၢအံၤတဒူၣ်အီၤန့ၣ် တၢ်ခါဒုး KDOC ကဘၣ်မ့ၢ်ကန့ၣ်လီၤ. မုၢ်နံၤဝးဃီဝးဃီ KDOC မ့ၢ် လံာ်ဟဲတဖျါဒီးနၤ အိၣ်ဝဲ ကဘၣ်မ့ၢ်ဒ်တဖျၢၣ် တၢ်တဖျၢၣ်အံၤ ကဘၣ်မ့ၢ်အိၣ်နၤ စံဖျၢၣ်အီၤမၤသးနခွဲးန့ၣ်ဒီး ခံဖျၢၣ် အဝဲလၢ Canada မ့ၢ်နီၤ KDOC လံာ် ခံဘ့ၣ်သၢဘ့ၣ် တၢ်ကွဲးဃ့ကညးဝဲဒၣ် KNU ကပတုာ်ဝဲတၢ်ခးဝဲဒၣ် KTLA မ့ၢ်နီၤ. နပှၤတကျါအံၤ ကဆီၣ်လီၤသး ဒီးကတူၢ်လိာ်တၢ်ကွဲးဃ့ဝဲအံၤန့ၣ် လံာ်တက့ၢ်လံာ်တက့ၢ်ကဲထီၣ်သးသ့ဘၣ်. သုနာ်အီၤပူၤစၢၤ, သုမ့ၢ်တနာ်သုအိၣ်ခိးကွၢ်ဝံၤလီၤ, တတူၢ်လိာ်ဝဲဘၣ်. ဘၣ်မနုၤလဲၣ်, ပှၤတရၢအံၤန့ၣ် ကၠီၤထီၣ်ဝဲဒၣ် ပယီၤဖိရၢအထံရူၢ်ကီၢ်သဲးန့ၣ် ပှၤယဲၢ်တသွ့ဂၤဝံၤလံ, သုးခိၣ်ဘီကၠီဟဲန့ၣ် ကဘၣ်ကဲထီၣ်ဝဲ NUG အသုးခိၣ်ကျၢၢ်ခီပညီန့ၣ် နာ်က့ဝဲန့ၣ် ယနၢ်ဟူယံၤလံ, နာ်က့ယတတဲနီတဘျီဘၣ်, ကီၢ်ထဲတအိၣ်ဒီးတၢ်, အခဲအံၤတဖျါလံဒီး SCEF အိၣ်ထး ကဲထီၣ်ဝဲလီၤမး, အဃိန့ၣ် ပှၤသိဆါအီၤသ့ၣ်ဝဲလါထးလံ, အဝဲဘၣ်ဃးလၢ NUG အတၢ်သိဆါအီၤ, အဃိန့ၣ် ယကတဲသုတဘျီကဒီး တၢ်လၢ NUG န့ၣ် NLD က့ၤကဲထီၣ်က့ၤ NUG လီၤ. NUG နီၢ်မ့ၢ်အီၤလဲၣ်န့ၣ် မ့ၢ်ဝဲဒၣ်ပှၤမၤသကိးတၢ်လၢစပွဲဖီလာ် တဖုစ့ၢ်ကီးလီၤ. နကဂုာ်ပှၤလီၢ်ဆ့ၣ်နီၤန့ၣ် တညီဃၣ်က့ၤဘၣ်. ပှၤဝဲဒၣ်န့ၣ် ပှၤဆ့ၣ်နီၤဃာ် အနံၣ်ကၠီၤကၠီၤအလါကၠီၤကၠီၤ နကဂုာ်ပှၤလီၢ်ဆ့ၣ်နီၤပှၤတဟ့ၣ်နၤဘၣ်. အဃိန့ၣ် ကၢ်သိးဝဲဒၣ် KTLA ဟ့ၣ်သုအဒိဘိၣ်ဃီဖိ, KTLA အဃိန့ၣ် KNU န့ၣ် အမၤတၢ်တတီတတြၢ်တလိၤတဆှီလၢၤဘၣ်န့ၣ် ပထံၣ်ပဆီလီၤက့ၤကီၢ်သူလ့ၤ, ပဒုးမူဒုးဂဲၤထီၣ်ကီၢ်သူလ့ၤ အတဟ့ၣ်ပှၤတၢ်လီၢ်တၢ်ကျဲဘၣ်. အဃိန့ၣ် ပှၤတဒူၣ်အံၤန့ၣ် နဘၣ်မၤအီၤဒ်လဲၣ်န့ၣ် ကျဲအိၣ်လီၤ သနာ်က့ယတဲသုဘၣ်, ကျဲအိၣ်လီၤ. ကျဲအိၣ်ဂ့ၤဂ့ၤဖိလီၤ. အဃိန့ၣ် ပှၤတကျါအံၤ နကဘၣ်ထဲးက့ၤအခိၣ်သူတဘိဖိ တဘိဖိ တဘိဖိ, နထဲးဝဲမ့ၢ်လၢာ်ဒုး အဝဲန့ၣ်ဒုး တူၢ်ဘၣ်ဝဲဒၣ်ဖိ. အဃိန့ၣ် ပှၤဟးဂီၤ, ပှၤဟးဂီၤဖိသူၣ်ဟံၣ်လၢမဲာ်ခိၣ် ပှၤလၢတအိၣ်ဒီးတၢ်တီတၢ်တြၢ်ဘၣ်န့ၣ် ယွၤမ့ၢ်မၤတၢ်ဒိၣ်သပှၢ်ကတၢၢ်န့ၣ် တၢ်အဝဲကဲပှၤဟးဂီၤဖိဒီး ဟးဂီၤလီၤနီၤ, ကလီၤ. အဃိန့ၣ် တၢ်တဲဒုးယအဲၣ်ဒိးတဲဖးအါညါ, နာ်က့ဒုး ကထီတလၢ သုးက့ဃုပူၤလၢညါ, သုးက့ဃုပူၤ ယဟးထီၣ်ဟးလီၤ တၢ်လၢယၤယလဲၤတလံလီၤ. သုးက့ဃုပူၤလၢ ယနီၢ်ဆံးခါ ယသးအိၣ်13 နံၣ်န့ၣ် ယဟးထီၣ်လၢယသဝီ, 14 နံၣ်န့ၣ် ယနုာ်လီၤကဲသုး လၢဃိသၢဖျၢၣ် ဃိသၢဖျၢၣ်လ့ဝၢ်ပျိဖျိဃဲၤဝံ, အဝဲကၠီဒုမတၤ, အဝဲ တၢ်သ့ၣ်တဖၣ်န့ၣ် လၢညါအိၣ်ဝဲဒၣ် လၢမ့ၣ်အူကျဲလီၢ်လံၤ ပှၤတီၣ်တၢ်ဖိတၢ်လံၤ ပှၤထုးလၢဝဲကၠီဒုလီၤ လ့ၣ်ကဆီ, ထုးလၢလ့ၣ်ကဆီလီၤ. ပှၤလဲၤထီၣ်ယံၤတၢ်ဖိတၢ်လံၤလၢနံၣ်ထံးဝၣ်ကးဝါ ဟဲက့ၤလီၤတီၣ်လၢလ့ၣ်ကဆီ ဟဲက့ၤလီၤပိာ် ဝဲကၠီဒုန့ၣ်လီၤ. ဟဲက့ၤလီၤလၢအပျိတၢ်ဒ့ၣ်က့ၤလီၤဆူ အဝဲသးဝံၣ်စယၣ်, အဃိန့ၣ် လၢညါခီခါပတထံၣ်ဝဲ တလၢၤပယီၤလၢကဲဆီၣ်ဘၣ်, အိၣ်ဒီးပှၤကညီဖိ, ပလဲၤလီၤဟံၣ်အီၣ်လီၤမ့ၤ, နလဲၤ နဟးဟး နကပတုာ်လီၤန့ၣ် နမံန့ၣ် နတကိးစှၤဒံစှၤဂၤ နတဘၣ်ဖီမ့ၤ, ဟံၣ်ကစၢ် ဖီထီၣ်နၤမ့ၤ ဖီထီၣ်နၤထံ အီၣ်ဝဲမံ, မုၢ်ဝါထီၣ် မုၢ်တဝါဒံးဘၣ် ပှၤဖီမ့ၤမံ, အီၣ်ဝဲမ့ၤဝံၤမး ဖုလီၤလဲၤ ပဝဲပှၤကညီဖိတၢ်အ့ၣ်လိာ်သး အိၣ်ပတီၢ်တုၤလၢၤဘၣ်န့ၣ်လီၤ. အဃိန့ၣ် ယဲယပှၤကလုာ်အဘျုးအဖှိၣ် ယသးပ့ၤနီၣ်တသ့ဘၣ်. အဃိန့ၣ် တၢ်တဲအိၣ်ယဘၣ်တဲ တၢ်မၤအိၣ်ယဘၣ်မၤလီၤ. ပှၤအဲၣ်ဒိးမၤသံယၤ ပှၤအဲၣ်ဒိးကိးယကိး ခဲဘၣ် တပျံၤပှၤနီတဂၤ, ယွၤယကစၢ်အိၣ်ဒီးယၤ, ယကဘၣ်ပျံၤပှၤကညီအလီၢ်တအိၣ်ဘၣ်. အဃိန့ၣ် ယအဲၣ်ဒိးတဲဟူသု တဲဟူဘၣ် ယထံဖိကီၢ်ဖိ ပှၤကမျၢၢ်သုးမုၢ်သံၣ်ဘိသ့ၣ်တဖၣ် ဒ်န့ၣ်လီၤ. အဃိန့ၣ် ဖုဆၢၣ်မ့ၢ်အိၣ်မူအိၣ်ဂဲၤဒံး ဒုးကက့ၤလီၤထံၣ်လိာ်သးလၢကီၢ်ပူၤ တဘျီဒံးပာ်လီၤသး, ခီဖျိလၢ တမၤကီၢ်အမဲရကၤ citizen ဘၣ်အဃိ ဟံၣ်ဖိဃီဖိကဲထီၣ်ပှၤအမဲရကၤခဲလၢာ် ယၤတဂၤလီၤ. ခီဖျိလၢယတလီၤကီပှၤ citizen ဘၣ်အဃိ ခဲအံၤတၢ်ကီတၢ်ခဲဘၣ်ယၤလၢယကက့ၤ ယမ့ၢ်တီၣ်ထီၣ်လံာ်န့ၣ် အဝဲဖျါဝဲဒၣ်လၢ Burma, Burma ဘျီဒုးပှၤတၢ်ဟဲယလံာ်လီၤ. အဃိန့ၣ် ဖဲဖုထြၢၣ်စၢၤဟီဘၣ်ဃးလၢ Burma ဟီဒၣ် ban ဝဲဖြးဒီး ဟဲနုာ်လီၤတန့ၢ်ဘၣ် က့ၤတန့ၢ်ဘၣ် ဝံၤလီၤ. အဃိန့ၣ် မဟါဂီၤယလဲၤတီၣ်ထီၣ်ထးတဘ့ၣ်ဒီး လၢ2015 ပှၤမၤန့ၢ်ယၤအပူၤကွံာ်တဂၤန့ၣ် လဲၤတဲပျး ပှၤမၤတၢ်ဖိရဲၣ်တဲဝဲ တဘျီတခီၣ်န့ၣ် အဝဲသ့ၣ်ကၢၣ် ကွၢ်လီၤအီၤ တၢ်တဘ့ၣ်အံၤ တၢ်ပှၤတဂၤဟဲလၢ Burma လီၤဒီး အဝဲတၢ်ဟဲနုာ်ဘျီ တဒုးဖျိနီၤ, ကန့ၣ် အဃိန့ၣ် ပဘၣ်သ့ၣ်ညါ ပဟဲ ပှၤမ့ၢ်တကွၢ်လီၤတံၢ်န့ၢ်ဝဲဘၣ်, အဃိန့ၣ် ပှၤကိးဝဲရၤမး ပှၤတီၣ်ထီၣ် green card န့ၣ် green card သမါရဲတီၣ်ထီၣ်တက့ၤဘၣ်ဘၣ်, ခီပညီပှၤတကွၢ်ထံန့ၢ်နၤဘၣ် ပှၤကွၢ်လီၤဝဲတဘျီလၢ အီ ပှၤတခါဟဲလၢ ကီၢ်ပယီၤလီၤန့ၣ်, ကီၢ်ပယီၤတၢ် ဟးထီၣ်တန့ၢ် ဟဲက့ၤနုာ်တန့ၢ်ဒီး ဟဲနုာ်တန့ၢ် ဟးထီၣ်တန့ၢ်, ကန့ၣ်အဃိန့ၣ် ပှၤတဟ့ၣ်ဖျိနၤဘၣ်. အဃိန့ၣ် ယအဲၣ်ဒိးတဲဟူဘၣ်က့ၤယပှၤကလုာ်, အဃိန့ၣ် ဒ်သိးသုတကဲပှၤကီၢ်ပယီၤဖိတဂ့ၤန့ၣ် ဒ်ပမ့ၢ်ပှၤကလုာ်တကလုာ် ကညီ သ့ၣ်ညါလီၤသုသး တဂၤ အိၣ်ဒီးကစၢ်ခိၣ်ဂီၤဒၣ်ဝဲလၢကီၢ်သူလ့ၤခိၣ်ဂီၤ, ယအဲၣ်ဒိးတဲတိသုဒ်န့ၣ်လီၤ. အအံၤ ယကတဲတဘျီကဒီး KNU ဒုးတၢ် KNU ဒုးတၢ်န့ၣ် လၢအပူၤကွံာ်န့ၣ် အဝဲန့ၣ် အမဲရကၤထီၣ်ခး ဖဲအသ့ဘၣ် သနာ်က့န့ၣ် ဖဲအသ့ဘၣ်နာ်က့ ထံဂုၤကီၢ်ဂၤ ဟဲနုာ်လီၤ ကွၢ်ဟုၣ်ကွၢ်စူၤ တၢ်ပၢၢ်ဆၢအတၢ်လဲၤကျဲအံၤ အါလၢဂ့ၤဂ့ၤခိၣ်လီၤ. တဖျးလီၤခိၣ်ဘၣ်. တလိၤလိာ်သးဘၣ်. အဃိန့ၣ် နကဒုးလီၤပှီၤဝဲမီၢ်စိရိၤဝံၤမး နကဆီလီၤနထံနကီၢ်န့ၣ်, အဃိန့ၣ် အဝဲသ့ၣ် ဂ့ၤဂ့ၤခိၣ်လီၤ. တၢ်တလိၤလိာ်သး အဃိန့ၣ် လၢအပူၤကွံာ်န့ၣ် ဖုဘိးမၠး ကဆီလီၤသးက့ၤကီၢ်သူလ့ၤ, ကမၤသမူထီၣ်ဝဲကီၢ်သူလ့ၤ, ကမၤသီထီၣ်ဝဲကီၢ်သူလ့ၤ, ဒ်ကီၢ်ခိၣ်စီၤဘၣ်အူကၠံ ဒါလီၤပှၤဝဲကျဲသနူန့ၣ် ပှၤတတူၢ်လိာ်ဘၣ်. အပဒိၣ်ပပှၢ်တၢ်ဘျၣ်ဒီးတတူၢ်လိာ် အဃိန့ၣ် ဘၣ်ပိာ်ပှၤခံန့ၣ်, ပိာ်ပှၤခံဒီး ကၢ်သိး Donald Trump မၤတၢ်ခဲအံၤ, တၢ်မ့ၢ်ကၠိ Donald Trump, တၢ်မ့ၢ်ကၠိ Donald Trump, တၢ်လၢနကဲပှၤဒိၣ်နမၤတၢ်တဂၤတသ့ဘၣ်. နကဲပှၤဒိၣ်န့ၣ် နကမၤတၢ်တခါဒီးတခါတခါဒီးတခါန့ၣ် နဘၣ်ဟံးဝဲ အထက်လွှတ်တော် အောက်လွှတ်တော်ဒီးအတၢ် ပညာပေး တၢ်ဟ့ၣ်ကူၣ်ဟ့ၣ်ဖး အဃိန့ၣ် တၢ်ဟ့ၣ်ကူၣ်ဟ့ၣ်ဖး တၢ်တၢၣ်ပီၣ်တဲသကိးမ့ၢ်တအိၣ်ဘၣ် နကမၤတၢ်တဂၤလီၤ. တကၠိဖိပှၤထူဖျိးနၤ နကွၢ်တၢ်ဘှ့ၣ်တကဲဒီး ကန့ၣ် အဃိန့ၣ် ပဘၣ်သ့ၣ်ညါ ပှၤကညီဖိသ့ၣ် အအံၤတၢ်မ့ၢ်ကၠိအါ သုးခိၣ်နၢၤဒါန့ၣ် ပှၤကါအံၤကါဘၣ် ကါအံၤကါဘၣ်, သုးခိၣ်နၢၤဒါမၤတၢ်တဂၤတသ့ဘၣ်. မၤတၢ်ဒီး အတံၤသကိး အဖိအလံၤ တၢ်ဖီခိၣ်ဖီလာ် မၤသကိးတၢ် ယအဲၣ်ဒိးတဲ အအံၤမၤဒီးလၢ ကိးဖှး အဒ့ၣ်ပိာ်သိးမိၢ်ပှၢ်တဘ့ၣ်န့ၣ် ကိးဖှးဝံၤ ကပုၢ်ထီၣ်ဒီးတဂၤလီၤ. ယကွၢ်ဃီတဘျီလီၤ. က့ၤတဘျီတဂၤတဘျီတဂၤဒုး နဲသးလးပဒိၣ်ခိၣ်နူာ်ဃ့ဝဲ ဘၣ်လုၢ်လဲၤလဲၤ အဃိန့ၣ် တၢ်တဲဒုး မ့ၢ်တဲဒုးလၢ တသ့ကတၢၢ်တန့ၢ်ဘၣ်နၤ. အဃိန့ၣ် ယကပာ်ကတုၤပှဲၤလီၤဖိဒဲး ပှၤလၢနုာ်လီၤကဒိကနၣ်တၢ်သ့ၣ်တဖၣ် မ်တၢ်ထံတၢ်တီယွၤ ယကစၢ်ကဆိၣ်ဂ့ၤဘၣ်သုကိးဂၤဒဲးတဂၤဒီး ဟံၣ်ဖိဃီဖိအိၣ်မုာ်ဆိးပၢၤ အီၣ်ကုးအီပှဲၤ ကိးဂၤဒဲး အဲၣ်ဖးဒိၣ်ကိးဂၤဒဲးလီၤ. တၢ်ဘျုးလီၤ ယွၤဆိၣ်ဂ့ၤသု.